ကဲပှၤမံၤအီၤဖိဒါ, တဂီၤအံၤ နတဲနကၠိတအိၣ်ဘၣ်, ကၠိတအိၣ်သ့ဧါ ကၠိအိၣ်, ကၠိတအိၣ်ဘၣ်, ကၠိအိၣ်, ဘၣ်, ကၠိန့ၣ်အအိၣ် နလဲၤကွၢ်အိၣ်အလီၢ်လီၤ. မၤတဲလၢပှၤပတုာ်ဃာ်ကၠိ, ကၠိတထီၣ်ဘၣ်, ကၠိန့ၣ်ဂ့ၤ ပှၤတဲလၢပှၤပတုာ်ဃာ်ကၠိမး, နတဲလၢကၠိတအိၣ်ဘၣ်ခါတသ့ဘၣ်တဟါန့ၣ် ကၠိအိၣ်လီၤ. ဒ်န့ၣ် ဒီးကိးမုၢ်နံၤကိးမုၢ်နံၤအီၤ မ့ၢ်တဂၤဒီးအံၤခီ မ့ၢ်ဖိဒါခံဂၤဒီး ဖိဒါသးကၢ်နၤဒီး အံၤခီပအီၣ်မ့ၤခံဂၤနီၤ, ပအီၣ်မ့ၤခံဂၤန့ၣ် ဆိကမိၣ်ဒ်လဲၣ်, ကညီပိာ်မုၣ်မ့ၢ်ဟဲဒီး ဘၣ်တဒါလီၤနီၤ, နတတဒါ, ဒီးကသူဝံၤသးဒီး မိၢ်သးကျဲဒီးဘၣ်ကထံ ညီပိာ်မုၣ်ဟဲနတတဒါလီၤနမးလီၤ, ညီပိာ်မုၣ်မ့ၢ်ဟဲန့ၣ် တကဲလီၤယၤ, တပျ့ၤလီၤယၤ နအီၣ်ကသူဘဲ, နအီၣ်ကသူဘဲန့ၣ် ညီပိာ်မုၣ်ဟဲနသးပျဲအီၤန့ၣ်, ဒီးနမ့ၢ်တပျဲအီၤဒီး နဘၣ်တဒါမီၤန့ၣ်, နဘၣ်တပျ့ၤမီၤန့ၣ်, မၤမၤဒၢးမီၤန့ၣ်, နတပျ့ၤအီၤ နတဒၢးအီၤ နတယၢ်နီၣ်ဝဲဒၣ်အကက့ၤဧါ, မ့ၢ်ဧါ, အဝဲနဘၣ်နၢ်ပၢၢ်အခီပညီဒ်န့ၣ်, သ့ၣ်ညါ, မ့ၢ်နၢ်ပၢၢ်, မ့ၢ်နၢ်ပၢၢ်န့ၣ်ဝံၤလီၤတိၢ်နီၣ်ဃာ်နီၤ, နီၢ်ခံန့ၣ် ညီမ့ၢ်တဲနၤ, ဝ့ၢ်, ညီပိာ်မုၣ်မ့ၢ်ဟဲနကမၤလဲၤတဲအီၤယါလီၤနီၤ, တဒါလီၤနီၤ, တကဲလီၤနီၤတဲအီၤ, တကဲအီၤန့ၣ် တဒါန့ၣ် အခီပညီလီၤ, အခီပညီတဒါန့ၣ် မ့ၢ်ဘၣ်တီၤဧါ, ဘၣ်မီက့ၤအီၤဧါ, ဘၣ်ဒူအီၤဧါ, အခီပညီဘၣ်တငဲအီၤ, မ့ၢ်ဘၣ်တငဲအီၤဒ်ဧါ, တငဲဝံၤအီၤန့ၣ်မး, မၤကိးမုၢ်နံၤမး, နနၢ်ပၢၢ်, နနၢ်ပၢၢ်လၢအဘျံးချၢဘျီဒ်ဧါ, နနီၢ်တီတီခိၣ်ဝဲယုၢ်, ပှၤညီလၢန့ၣ် အတၢ်ကတိၤအခီပညီအိၣ်လီၤ, လၢယိၤကဲငါမုၢ်န့ၣ်, တိၢ်ဘၣ်, အခီပညီဒ်သိးနအီၣ်ဘၣ်ထဲထံန့ၣ်, ပမ့ၢ်တဲနၤ, ပမ့ၢ်တဲနၤ, ဖိတခွါဧၢ, နသးယါဝဲဘၣ်ထဲထံဧါန့ၣ်, နဘၣ်တဲအီၤယါနီၤ, နမ့ၢ်တယါဘၣ်အခီပညီ, ပမ့ၢ်တဲနၤ နသးယါဝဲဘၣ်ထဲထံ တဲအီၤယါဘၣ် အခီပညီ, နတအီၣ်ဘၣ်ထဲထံဘၣ်န့ၣ်, နတတကဲဘၣ်ထဲထံဘၣ်န့ၣ်, နတိၢ်န့ၢ်ကီးလၢဒီး, မ့ၢ်တဲန့ၣ်ပှၤ, ဟဲခဲအံၤ, ပှၤမုၣ်နီၢ်မ့ၢ်ဟဲ, ပှၤမုၣ်နီၢ်မ့ၢ်ဟဲဘၣ်လၢနအီၣ်မ့ၤခါ နကယါလၢ်, ယါကီလံ, ယါကီလံဧါ, နမ့ၢ်ယါဟီဒ်န့ၣ် ဖိသၣ်ဒီး, ပၢ်ဒီးနဂံၢ်အိၣ်ဘါအိၣ်ဒီး ယါမ့ၢ်ကၢ်နီၤ, ပၢ်ဝဲသးပှၢ်ဘီဒ် ယါပံာ်လၢၤဘၣ်နီၤ, ဘၣ်အါလၢနၤလီၤနီၤ, တၢ်မ့ၢ်ကၢ်နီၤ, OK လၢ်, နီၢ်ကီၢ်နီၤ, ခွါဝဲနီၤ, နတဲပှၤကိး, နတဲတၢ်ဖိခွါလဲၣ်, သူၣ်ဖှံသးဖိခွါ, သူၣ်ဖှံသးဖိခွါ, မ့ၢ်, သူၣ်ဖှံသးဖိခွါ, ယါမ့ၢ်ကၢ်လီၤနီၤ, ယါမ့ၢ်ကၢ်, မ့ၢ်ကၢ်, မ့ၢ်ကၢ်ကၢ်မၤနၢၤဧါ, မ့ၢ်, အံသးမိၢ်ဂ့ၤကျဲလၢဘၣ်ဝဲထံတလဲၤလဲၤဟးအီၣ်ဝံၤ, ဒၣ်ဃီဒီးနီၤတၢ်, အီၣ်ဝံၤတံၢ်, အီၣ်ဝံၤတံၢ်ဝဲလဲၣ်, ဘဲတံၢ်, ဘဲတံၢ်နီတမံၤဘၣ်, ဘဲထံနဖးတံၢ်မံၤ, နမုၢ်ဂၤနၤမ့ၢ်အီၣ်ဘၣ်ဝဲအီၣ်ဝဲဘဲလၢ်ဒီး, မၤတဲဘဲတံၢ်ဘဲညါမး, ဘဲတံၢ်ဘဲညါ, ခီပညီန့ၣ် နဖးတံၢ်အီၣ်ဝဲနမုၢ်ဂၤအီၣ်ဝဲဘဲဒီး, မၤတဲဘဲတံၢ်လီၤ နမုၢ်ဂၤအီၣ်ဝဲမ့ၢ်တဘဲလီၤ, မၤတဲဘဲတံၢ်ဘဲညါ နဆိကမိၣ်, နဆိကမိၣ်နအီၣ်ဘၣ်ကထံခါယၤဘဲဆံးဒိၣ်လီၤ. တဘဲတဒိၣ် တဘဲ, တခါ, လၢတၢ်ပဲတဒိး နကဲပဲလီၤ တၢ်ပဲတဒိး လၢညါခါန့ၣ်အပဲတဟီ နပဖီၣ် ပဖီၣ်ကလၢနတၢ် မနုၤဘၣ်လီၤမး ကကနၤနၤလီၤမး တမ့ၢ်လၢပှၤဖီဟ့ဖီဟီဘၣ်မး ပဒိးဘျဲလီၤ အဝဲထိၣ်ညၣ်လၢအညၣ်ဒီးအညၣ်တလဲၤလီၤ ဘျီဒုဒီး ပအီၣ်လီၤဒီးအံသးမူဝံၤ ဒ့ၣ်ဆိကမိၣ်ဒ်တၢ် မၤအီၣ်ဘျီမံဘျီမံမးနီၤ အမ့ၢ်နဆူလီၤ နဆိကမိၣ် နဆိကမိၣ် နမ့ၢ်ဒိၣ်ထီၣ် နမ့ၢ်ဖျိထီၣ်ကၠိ နက့ၤအိၣ်လၢကီၢ်ပူၤဧါ ဘၣ်လီၤ ဖဲန့ၣ် အ့စံတအိၣ်ဒီး အ့စံတအိၣ်ဘၣ် နကမၤ အ့စံတအိၣ်ဘၣ်န့ၣ်သံ မၤတကဲလၢၤဘၣ် အ့စံလၢဘၣ်မနုၤ မ့ၢ်အိၣ်လီၤမ့ၢ်သံ တၢ်ကိးဘၣ်ယၤတမုာ် ပှၤအိၣ်သ့ တဘၣ်နီတမံၤ နတက့ၤကဲအီၤသ့ဧါ တုၤန့ၣ် လီၤပျံၤတလၢ လီၤပျံၤတလၢ ဃံဖိဃီဖိအိၣ်ဒီးဒုး နအဲၣ်အီၤဘၣ်န့ၣ် နသံဘၣ်န့ၣ် တၢ်ဘၣ်ဖီလီၤဒီး ဖိဃီဖိ ဖိဃီဖိတၢ်အိၣ်ဝဲ မၤကွၢ်လၢ အဝဲဒ်ဖး နပှၤကလုာ် နပှၤကလုာ်အါန့ၢ်ဒ်နဖိဃီဖိဒီး နဘၣ်အဲၣ်မ့ၢ်နပှၤကလုာ်န့ၣ် ဒီး က့ၤမၤနၤ နက့ၤမၤနၤ တၢ်ပၢၢ်ဆၢ နမၤတၢ်လၢနပှၤကလုာ်အဂီၢ်ဒီး တၢ်မၤတအိၣ်ထဲမၤကဲသုးခါ နကူၣ်ဘၣ်ကူၣ်သ့မ့ၢ် မ့ၢ်ဖျိကၠိဖျိကီၢ်ဘီဒီး နမၤတၢ်သ့လီၤ. မၤလၢပဒိၣ်တၢ်မၤမ့ၢ် မၤလၢတၢ်မနုၤမနုၤဧါ တခါခါန့ၣ် တၢ်မၤအိၣ်ဒီဒူၣ်လီၤဒီး မ့ၢ်အိၣ်ဒီးထံဒီးကီၢ်ဘျီ တၢ်သဘျ့တၢ်ခွဲးတၢ်ယာ်မ့ၢ်အိၣ်ဘျီ နမၤသ့လီၤမး ကဲအဃုာ်နတၢ်ကူၣ်ဘၣ်ကူၣ်သ့မ့ၢ်ဆိ အဃိန့ၣ် ဘၣ်ယိၣ်လၢနတနၢ်ပၢၢ်ဂ့ၤ နပှၤကညီ နပှၤကလုာ်နပှၤကညီအတၢ်အိၣ်သး နဘၣ်အဃိန့ၣ်ဒီး ပဘၣ်တဲနၢ်ပၢၢ်နၤမး နပှၤကလုာ်နဘၣ်အဲၣ်လီၤ. နကဲပှၤကညီဖိကဒဲဒဲ နပှၤကလုာ်နမ့ၢ်တသ့ၣ်ညါအဲၣ်ဒီးဘျီ နတၢ်ဆါအဲၣ်နပှၤကလုာ်လဲၣ်. ပှၤကလုာ်အလိၤဧါ မၤကူၣ်ဘၣ်ကူၣ်သ့ နပှၤထူးတၢ်သးဘီ နကက့ၤမၤစၢၤက့ၤ တၢ်လၢထံဂၤကီၢ်ပူၤ လၢအမၤဝဲသ့အလီၢ် တဂၤလၢအလီၢ် နဒၣ်ဝဲ ခဲအံၤအဆၢကတီၢ်နာ်က့န့ၣ် ပျီၢ်ကၠိပျီၢ်ကီၢ်က့ၤမၤသ့လီၤ ပှၤကလုာ်ကီၢ်န့ၣ် တလိၣ်ကွၢ်မဲာ် လၢဘူးလၢလဲဘၣ် ပှၤသိၣ်မူသ့နမူသ့လီၤ ပှၤသိၣ်သ့နမူသ့ ပှၤသိၣ်အီၣ်ဘၣ်နအီၣ်ဘၣ်လီၤ ဝဲ ဝဲပှၤန့ၣ်သးပှၢ်ဒု တၢ်ပှၤယမၤကဲမၤသ့နီတမံၤဘၣ်, ကွၢ်လၢဖိဒံဖိသၣ်လီၤ. အဃိန့ၣ် ပဟ့ၣ်နၤတၢ်ဒိ, ဒ်မုၢ်ကၢၢ်န့ၣ်တဲနၤ, ပှၤအီၣ်မ့ၤန့ၣ် ပှၤမုၣ်ကနီၤ ပှၤခိၣ်မုၣ်မ့ၢ်ဟဲနာ်က့ဒိၣ်တၢ်ဂ့ၤဖျဲၣ်ဂ့ၤဂ့ၤန့ၣ်, အဝဲနဘၣ်တဒါ နဘၣ်တဒါလီၤ. နတဒါဒီးအီၣ်လၢနမ့ၢ်ဒီးကျိၣ်သ့ဧါ. အဃိန့ၣ် ဝဲသးပှၢ်ဘျီ နဒါတန့ၢ်အါလီၤလၢနၤလီၤ. နက့ၤမၤလၢနထံကီၢ်မုၢ်ကီၢ်လံၤဂီၢ်န့ၣ် အဝဲသးပှၢ်ဘျီကျၢၢ်လၢ မ့ၢ်ဘၣ်မ့ၢ်ဒ်သိးနၤ တနၤလီၤနီၤ. တဲကီဘၣ်ဘၣ်တၢ်ဘျုးကိးဂၤဒဲးမး တဲလၢကီၢ်ဝါကျိာ်. Thank you everyone. Goodbye.